ကုၢ်ကုၢ် ဝဲညါ ပကၠီကုၢ်, ယပုၢ်ကကၠီမးကုၢ်ဂၤအံၤ, အဝံၣ်ကတၢၢ်လီၤကုၢ်ဂၤဝံၣ်မး, အိၣ်ဒီးကရိဖးဒိၣ်မး, ယမၤလီၤတနီၤတၢ် အဝဲထီၣ်သီသီဃိန့ၣ်ဆ့လီၤ, နမ့ၢ်ထံၣ်လၢဖးဒိၣ်ဒီး အပှၢ်ထီၣ်ဒီးတပြံယၤတလိၣ်ဘၣ်, ဖးဒိၣ်လီၤ, ကဲအံၤမးအဘီၣ်ဘီၣ်ဘီၣ်ဖိဆံးလီၤဖးဒိၣ်လံ, ယကၠီမးတဝဲညါ ဒီပုၢ်ဝဲၢ်လၢ ကၠီ ကၠီ ဖးန့ၣ်လီၤဝဲ, ဖးဝံၣ်မး, တၢ်တဝီညါကၠီကုၢ်နၤဧၢ, တၢ်န့ၣ်ကၠီကုၢ်, ဖီလံညါ, ကၢ်ဃ့ဒီးဖီတဝီ, ကၢ်ဃ့ဖီတဝီလီၤ, အဝဲဒီး ရှဲရှဲဝဲကုၢ်ကၠီ, တဲဒၣ်ဒီးကသူထံရှဲရှဲဝဲလီၤနၤ, ကသူထံ ကသူထံ, ပှၢ်တၢ်တဝီညါန့ၣ် အီၣ်ဒီးမ့ၤဖးန့ၣ်ဒီးလီၤဒီး ကၠီကုၢ်ကၠီကုၢ်ကၠီဝံၣ်မး ကုၢ်ခါ, အမူလိၣ်ဖးဒိၣ်လီၤ, ဖးန့ၣ်လီၤဝဲ, ဒီပုၢ်ဒီဝဲၢ်သ့ၣ် ကဒွံးလီၤသ့ၣ်ညါဒုး, ဝဲဒုး, တၢ်ခါဒုးပထီၣ်မုၢ်, စီၤပထီၣ်မုၢ်, တၢ်ဒီးတၢ်လၢ်ဒုးကတဘိးအံၤလီၤနီၤ, ချီဆီချီထံ, ကၠီကုၢ် လံၣ်န့ၣ် နကၢ်ဃ့ဝံၤနဖီကဒါတဝီတဝီ ဒီပုၢ်ဝဲၢ်သ့ၣ်, နအီၣ်ဝဲသၣ်ပနီၣ်နဖိနမါကၠီ, မူတိၢ်, ထံၣ်န့ၣ်ပကဒွဲးလီၤနီၤ, လၢထံၣ်နီၤ ပမ့ၢ်ဒွဲးန့ၣ်ခွါန့ၣ်, အီၣ်မ့ၢ်အိၣ်လီၤထံၣ်နီၤ မ့ၢ်အီၣ်ကကးလီၤယၤဝဲ, alright, ကဲ နံၤလၢဂ့ၤ ဂီၤလၢဂ့ၤ ဟါလၢဂ့ၤ နၤလၢဂ့ၤ ဒီပုၢ်ဒီဝဲၢ်သ့ၣ်, ဖိဒိၣ်ကၢ်လံၤဒီမုၢ်ဒီကိးနီၤ, တနံၤညါဒီး ဖါတံၢ်လံလၢကဒွဲးဒီးလီၤနီၤ, တဂီၤညါအံၤန့ၣ် ပအီၣ်ဘၣ်ဒီးကုၢ်, ကုၢ်တခါအံၤန့ၣ် နတအီၣ်ဘၣ်မးမးဘၣ်နီၤ, အဝဲဒၣ်ကထီၣ်ဒၣ်လၢ October ဒီးလါ November, တၢ်ခံဘ့ၣ်လီၤ အဝဲအိၣ်ထီၣ်လၢတၢ်ခုၣ်ခါ, အဃိန့ၣ် ပကအီၣ်လီၤ ကုၢ်ခါအံၤနီၤ ဒ်သိး သုထံၣ်လၢအဂီၢ်ပူၤန့ၣ်နီၤ, အဂ့ၢ်တချုးလၢအီၣ်ဘၣ်ဒီး ဘၣ်ဆိၣ်ဂ့ၤတၢ်အီၣ်နီၤ, ကဲ, ဆိၣ်ဂ့ၤတၢ်အီၣ်သ့ၣ်န့ၣ် ဆိၣ်ဂ့ၤန့ၣ် တၢ်အီၣ်လၢခံန့ၣ်အီၣ်က့ၤ, ဒ်သိးကဲထီၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤသးစ့ၢ်ကီးပှၤလၢခရံာ်အမံၤအဃိန့ၣ်တက့ၢ်. အၤမ့ၣ်. ကဲ, ပှၤ, တမံၤဝဲကနၣ်လီၤဝဲ, ဘၣ်တီၢ်တၢ်ဖိသရၣ်လီၤ. တီၢ်မး. ကဲ, ကုၢ်, ကုၢ်ဘူးယၤန့ၣ်, အတံၢ်, ပှၤနၤ ယမၤခါနၤ ဘူၣ်သ့သ့ဘၣ်န့ၣ်. ဝံၣ်မး, ဝံၣ်မးလီၤ. ဝံၣ်သံဘၣ်န့ၣ်, ဝံၣ်မူသၢ, ဝံၣ်မူ, ဝံၣ်ကစံး, ဝံၣ်ကစံး. အဝဲကုၢ်လံဒီပုၢ်ဝဲၢ်သ့ၣ် ကုၢ်ဟဲဝံၣ်မး. တၢ်ရီမးယါလီၤကုၢ်ဘျၢၣ်လီၤ. လီၤဂာ်ကုၢ်ဘျၢၣ်မး. တၢ်ကလီၤဝါကိးလၢ ကုၢ်ဆီသူၣ်, ကုၢ်ဆီသူၣ်ဘၣ်တၢ်ခါအံၤဘၣ်, ကုၢ်ဆီသူၣ်လီၤဆီ, တၢ်ခါအံၤကိးယၤလၢတနီၣ်လၢ ဘၣ်ကကွၢ်လၢယူၢ်ထူၣ်, ကလီၤဘၣ်, ကုၢ်ခါဒ်, ကုၢ်ခါဒ်, တဲလီၤဒိၣ်ဘၣ်သ့, ယသးကုၢ်ဘျၢၣ်န့ၣ်, ယသးယကုၢ်ဘျၢၣ်ကျဲ, နကဝံၣ်န့ၣ်ကုၢ်ဘျၢၣ်ဃီ. လၢတၢ်မုၢ်ပှၢ်ထံၣ်အီၤဝဲန့ၣ်ဖးဒိၣ်, ဘၣ်ဒီး, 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 ပှၤအီၣ်လီၤ, ကလီၤဘၣ်အီၣ် လဲၤခးလံဘျီယတိထံၣ်, အိၣ်ဝဲ, တဖျၢၣ်တဖျၢၣ်ဖျၢၣ် ကၠိဟါမ့ၢ်ကိးလီၤဘၣ်ဒိၣ်ဟဲတၢလီၤဖီၣ်လၢတၢ်ခဲကျါလီၤ, လဲၤတဲ, ယဘၣ်ညီဘၣ်အီၣ်ကိးလီၤဘၣ်အီၣ်, ဖါတံၢ်အထုးအီၣ်လဲၤလိာ်, ဝံၣ်မးတဲဝဲဒၣ်, အတဲ အကိးလီၤဝဲဒၣ်တဘိမၤအူသၣ်, ဒိၣ်, သုဝဲဒီး အိၣ်မူတက့တခီလၢ်န့ၣ်, ဟူးအါတဂ့ၤ ဟူးလီၤတကျၢၤလီၤ. ညါလၢၤဘၣ်, ဝံၣ်မး ပှၤဟူပပၢၢ် ဖးဝံၣ် ဖးဝံၣ်. ပှၤထီၣ်မုၢ် စဲးလံ စဲးလံ, သူသူရၣ် သူထီၣ်မ့ၢ်အိၣ်န့ၣ် တၢ်ချံလီၤယၤဒီတဝဲလီၤ, တီၢ်လီၤတကူကူကါအံၤ အီၣ်ဘ့ၣ်အီၣ်မဲာ်ဝံၣ်မး, သုအီၣ်မဲာ်တလၢကိးဖိလၢနီၤ တကလဲၤဟံးအီၣ်ဒံး, ဝံၣ်ကိး မ့မ့ၢ် ကနတၢ်ဘၣ်ဘၣ်ယၤ, ကနတၢ်မ့ၢ်အိၣ်ဒီဒီဒူၣ်, ပှၤနီၢ်သူၣ်အဘိဖးဒိၣ်ကံ, ယၤဝူၤသ့ၣ် အိၣ်တဘျီဘၣ်ဟဲ, အန့ၣ်ဘျီလၢသးဘျါဝဲ, အိၣ်လၢလီၤလီၤ, ဒွးဘၣ်, သးပအိၣ် တၢ်ကျံၣ်အီၤဒီးတလီၤမၢ်နၤဘျီ, ပှၤသူသ့ၣ်ညါဝံသ့ၣ်န့ၣ်နီၤ, ယလဲၤက့ၤသးဒ်သးဒီးဆီညၣ်ဖီ, နတဲဆီခွါသ့လၢၤဘၣ်ပှၤ, နပၢ်ဆီလၢ, နပၢ်ဆီညၣ်လီၤ, ဝံသ့ၣ်, ဝံသ့ၣ်, တၢ်ဒုးတၢ်ယၤလီၤ, တဘျီဃီလီၤ, တဘျီဃီလီၤ, အတဲဝဲ, ပှၤမ့ၢ်ဖီၣ်နီၣ်တၢ်ခံဒ့ဒီးသီလၢညါဝဲတဲဝဲတမုာ်ဟဲ, တမ့ၢ်ဖီၣ်နီၣ်တၢ်ခံဒ့, တဘ့ၣ်ဃီ, ပှၤမ့ၢ်ကုၢ်တၢ်ခါဒုး တၢ်ဖိဝဲသ့ၣ်လီၤဆီဒီးကုၢ်ဘျၢၣ်ဘၣ်ဝံၣ်မး, မၤခိၣ်ပလဲၤတုၤလဲၣ်, လၢကီး, န့ၣ်မ့ၢ်အါဒုးအီၣ်ဖးဒံးဘၣ်ဒံးတကဲး, အီၣ်ဝဲနီတဘျီ, ကဲးလီၤ. မ့ၢ်အီယၤ, အီယၤ, တၢ်လီၢ်နီတဘျီ, ယတဲနတီနစုကဝံၣ်ပှၢ်, အီဘၣ်, အီဘၣ်. မ့ၢ်အီၣ်လီၤဘၣ် တၢ်အီၣ်ယအီၣ်လီၤ လံသူကၠီသူကၠီ, မ့မ့ၢ်ကုၢ်တၢ်န့ၣ်ဘၣ်, မ့ၢ်အီၣ်ဃီဘၣ်နၤ, ယတၢ်ဟဲနီၣ်ဘူးလဲၣ်, အီၣ်ဘျၣ်ဘျၣ်လဲၣ်, ကုၢ်ဂၤဒုးယအီၣ်တသူနီတစဲးဘၣ်, အီၣ်ဝံၤလဲၣ်, အီၣ်ဘျၣ်ဘျၣ်လဲၣ်, ပတံၢ်လီၤနီၤ, လၢဘၣ်အီၣ်မ့ၤန့ၣ် အိၣ်မ့ၤမ့ၢ်နီၤ, အီၣ်မ့ၤ, ပဘၣ်နီၤအီၣ်မ့ၤမး, နဲၣ်ထီၣ်ကကန့ၣ် အိၣ်တနီၤဒံးဧါ, ပဘၣ်နီၤနီၤ, မၤဂၤန့ၣ်အိၣ်နီၤ, ဘၣ်နီၤနီၤ, အိၣ်ဘျီမ့ၤညါ, န့ၣ်နီၣ်တၢ်လီၤ မိၢ်မၤက့ၣ်ထီၣ်, ယနဲၣ်ထီၣ်ကဒါဃီ, အီၣ်မ့ၤယၤ, နမိၢ်အစုတဘိ, ပိာ်မၤလၢ, မ့မ့ၢ်မိၢ်ဒီးမၤက့ၣ်လီၤကဒါယၤဟီကွၢ်, ဂၤမ့ၢ်ဂၤမ့ၢ်အီၣ်မ့ၤလီၤ, နပၢ်မ့ၢ်, ယအီၣ်ယၤမး, ဘၣ်နနီၤ ကၠူဂီၤနမၤလၢကညါသးယၤနီၤ, အဘၣ်မ့ၢ်နီတမံၤလီၤဝဲလၢ, ဝဲဘၣ်မ့ၢ်နီတမံၤလီၤ. အီၣ်မ့ၢ်လၢကညါသးအိၣ်ကီးလီၤ ဝဲ, ကီးလီၤဝဲ, ကီးလီၤဝဲန့ၣ် အီၣ်မ့ၢ်တၢ်အီၣ်ဝဲတသ့ယၤလီၤ မၤဝဲတၢ်ဘျီ, မၤဝဲတၢ်, အီၣ်တသ့ဒၣ်. ပှၤဝံၣ်ကီးမး, ကီးမုၢ်, မုၢ်ကွၢ်လီၤ, အီၣ်ဝံၣ်, တၢ်ဘျါဟဲဒီး, တၢ်ဘျါဟဲဒီး ပှၤလံညါလိၣ်ဝဲ, အဝဲ, လံနဘၣ်ဖီဃ့, နဘၣ်ကၢ်ဃ့ဘၣ်ဖီဒၣ်, အဝံၣ်နီၢ်ကီးလၢၤဘၣ်, မ့ၢ်ဒီးစဝဲန့ၣ်, လံ, ဖီဃ့ယၤမး, ဖီဝဲဒုးညါ, ဖီဃ့, တီဘၣ်, တီလံဘၣ်, အီၣ်ဝဲ, အီၣ်ဝံၣ်ဒီး, ဝံၣ်ဘီဝံၣ်ဘီ, လံအဝံၣ်ဝံၣ်, ကီၢ်သးသၣ်အဝံၣ်ဝံၣ်, ကၢ်ဃ့ထီဝံၣ်ဖီမး, ဝံၣ်ကဲး, ဝံၣ်ဒၣ်, ဝံၣ်ဒၣ်, မ့ၢ်ကးကွၢ်ကွၢ်, ကးကွၢ်ဘၣ်, မ့ၢ်ဝံၣ်မ့ၢ်ဝံၣ်မ့ၢ်ဝံၣ်ဘၣ်တဲလၢကဝံၣ်ဘၣ်, မ့ၢ်လၢ စီၤတၢ်မ့ၢ်တၢ်တီ, စီၤတၢ်မ့ၢ်တၢ်တီအါဒီးရံ, တံၢ်ကျါမး, ဘၣ်ထုးလီၤ, တံၢ်တဘိလီၤ, ဝံၣ်, လဲၤလိာ် လီၤ, ပျၢ်ဘၣ်ဝဲနၤ, တဖုဘၣ်ဒီး, ဒီးပှၤတကိးလၢ, တကိးလၢအမုၢ်, ဘၣ်ထီ, ထံလူၤမုၢ်, ထံလူၤမုၢ်, အံၤလီၤ, ဝံၣ်ထံ အမ့ၢ်ဝံၣ်လီၤဝဲ, အီၣ်တကိးမ့ၢ်ယၤလၢ, အမ့ၢ်ဝံၣ်မး, တၢ်ဝံၣ်လီၤ, ဝံၣ်မးတၢ်ဖံးတၢ်မၤကၢ, အမဲရကၤ, အမဲရကၤအိၣ်လၢသူၣ်ကးသးကးရၤမးတဲ အိၣ်တမုာ်နီတစဲး, မ့ၢ်သ့ၣ်ညါ, နခါယၤန့ၣ်ယၤ တလဲၤပှ့ၤဝဲနပျံၤနီဘိလီၤ, ပျံၤမ့ၢ်အိၣ်ဒံးကဲလီၤ ကလါကး, ထံၣ်ဆဲးကျီလီၤမ့ၢ်ဝဲလဲၣ်, ထံၣ်လီၤပှၤသူ ကလူၤဃၣ်ဃၢၤမး, အိၣ်ဒီး, တဲကျီတဘၣ်, ပှၤတုၤအိၣ်ဘျီဂၤန့ၣ် နတထံၣ်ပှၤနီတဂၤ, နဟီၣ်လဲၤလၢ, တနီၤဘၣ်ကသီပာ်ဒီး ထံၣ်ပှၤညီ ထံၣ်ပှၤလၢဘျီ ပှၤလဲၤတၢ်မၤထံၣ်ကီး, ဝံၣ်ကီးဘၣ်, လံဟးမး, ဝံၣ်တတဲ, ပှၤဖးဝံၣ်ဖးဘဲ တဲလၢသုယိမီၢ်ယိဝံၣ်နီၢ်ကီၢ်လီၤနီၤဘၣ်နီၤ, ယကဃ့ဒၣ်ဝံၣ်ဖီယၤ တၢ်ခံးယၤယၤဘျီဒုး ပှၤတၢ်မုၢ်တၢ်ဘိနၤ တအိၣ်ဘၣ်တၢ်မုာ်တမး တဘူဝဲသ့ၣ်အီၣ်ညါ မ့ၢ်ပထိးမုၢ်ဧါ မ့ၢ်မုၢ်ဧါ အီၣ်ကျါဘျီဒီး ကိးကံထူၣ်ဧါ ကိးကံဂံၢ်ဧါ အီၣ်ကျါ, ပှၤမၤထံလူၤမုၢ်သ့ၣ်နၤ အီၣ် မ့ၢ်လၢမ့ၢ်ဖျိဧါန့ၣ် အီၣ်ကၠီ, အီၣ်ကၠီ နအီၣ်ကုဝံၤဒီး မ့ၢ်တထံၣ်ဘျီ, အီၣ်ကုဝံၤ, အနီၢ်ပအီၣ်မ့ၤတပၤဘၣ်တဲဒၣ်ဘၣ်, လၢပနီၢ်ဆံးခါ မိၢ်ပၢ်ဒဲးပှၤတပအီၣ်မ့ၤပတဲဒၣ်, ဒီး အမ့ၢ်ယၤ ကွၢ်ကွၢ်ဒီးပှၤမ့ၢ်ယၤ ပမိၢ်ပၢ်တဲအံၤမ့ၢ်ယၤ ခဲခဲဟးဒီး နမိၢ်ဖဲတဲနၤနီၤ ခဲခဲပဘၣ်ကွၢ်ကီက့ၤလၢပှၤအီၣ်မ့ၤဟီ လၢ video လၢ YouTube မိၢ်တဲလၢ ပှၤကွၢ် ပှၤယၤလီၤတမီၤကွၢ် ပှၤအီၣ်တမီၤဘၣ်ကွၢ်ထီၣ်ကွၢ် နယဘၣ်ဝါလၢဖးကပူၤတ့ၢ်လီၤန့ၣ် ဘၣ်မၤတမံညီၤခိၣ်ဖျၢၣ်ဒံးအသိးတၢ်ဝဲ တၢ်အိၣ်သးဝဲ ပတူထံလီၤ ပတူထံလီၤတ့ၢ်ဝီနီၤ မၤမံညီၤခိၣ် မံညီၤခိၣ်လၢဒိၣ် မံညီၤခိၣ်လၢဆံး မၤမံညီၤဖးတံၢ်ဒုလၢ Okay, that's right. Thank you. ပန့ၣ်ကိၢ်ပှၢ်, တပန့ၣ်ကိၢ်လၢာ်, အဃိန့ၣ်မ့ၢ်ထီၣ်ကိၢ်ဘီဒၣ်ရးဒ်ခီ, တပန့ၣ်ကိၢ်လၢာ်မး, တဖျၢၣ်ပီၣ်ဘျဲၣ်ခံပီၢ်ညါ အီၣ်န့ၣ်လဲၣ်ဝံၣ် အီၣ်လၢယီၤဝံၣ် ကလဲၤလဲၣ် မၤကလဲၣ်တၢ်ဘီ, အီၣ်ဝဲလံတမီဒီး အီၣ်သ့ၣ်ဧၢ ဒီပုၢ်ဝဲၢ်သ့ၣ်ဧၢ ယၤယခးလံမး ယအီၣ်လံတမီ, အီၣ်လံကကြီ, လၢညါယအီၣ်ဝံၤ ပှၤ ယဖီမ့ၢ်မ့ၢ်အီၣ်ဒၣ်ပှဲၤမး, အပှဲၤဒံးဧါ, ဘၣ်ယဒိလၢမဟါ ဒီးမိၢ်တိၢ်တဒီအုၣ်ဒီးတၢ်စံၣ်ယဲ, ဒီးမ့ၢ်ပှဲၤပှဲၤပူၤကွၢ်, ဝံသံနီၤမးနီၤ, လၢမ့ၢ်ဧါ, တၢ်နါမးနၤ, မ့ၢ်ကစီၤမ့ၢ်ပိၢ်ခွးဘၣ်လၢကွဲးမ့ၢ်ပိၢ်ခွး, တၢ်န့ၣ်မ့ၢ်ပိၢ်ခွးလီၤမးလၢ, မ့ၢ်ပိၢ်ခွးန့ၣ်, နီၢ်လၢတၢ်စံၣ်ကၢ်ဒၢး, ဘၣ်ဃးဘၣ်, ယကွဲးလီၤတဘူၣ်ဘၣ်, မ့ၢ်ပိၢ်ခွးလီၤမး အနီၢ်တလီၤဝဲန့ၣ်, ကစီၤန့ၣ်တသူဒီး, မၤကျိးဘၣ် ကုဟဲဝံၤနီၤ, ဝံၤရၤမး, တၢ်လံညါဝံၤလီၤ, ကိၢ်ဘီညါ, အီၣ်မ့ၤဝံၤအတဝံၤန့ၣ် လဲၤခွဲးမ့ၤဖီခံလီၤ တၢ်ဖိတဝဲသ့ၣ်ဧၢ အီၣ်မ့ၤဝံၤတပှၢ်, မိၢ်လံညါဟဲတဲတၢ်နီၣ်ဝံၤဧါ, အီၣ်ဝံၤဝဲ, အီၣ်ဝံၤတၢ်, အီၣ်လၢတလိၣ်လံဒီး, မၤလိၣ်ဒံးဧါ, မၤ, ယအီၣ်ဝံၤလီၤ, အိၣ်ကိးကံၢ်လီၤ, တၢ်အိၣ်ကိးကိး, တဲမ့ၢ်တဲတပှၢ်ဒီပုၢ်ဝဲၢ်သ့ၣ်နီၤလံ, ဘၣ်ကၢ်ဃ့ ကၢ်ဃ့ဖီကဒါဘၣ်, အီၣ်ဝံၤနီၢ်ကီၢ်လီၤယၤ, ကၢ်ဃ့ဖီမ့ၢ်ကပီၤဘၣ်မး ဖီလၢအသိးတခါ, ဖီလီၤဖီ, လီၤဖးတလိၣ်ကဒိၣ်, ခါဒီးဝံၣ်ဝံၣ်, ဝံၣ်ဖဲလၢ, လံညါဝံၣ်ဝံၣ်, လီၤလံညါက့ၤလၢဖးဒိၣ်, ပှၤအိၣ်လၢထံလီၢ်ကီၢ်ပူၤန့ၣ် ဟးဒိးလၢလံၣ်, ဟးဒိးအီၣ်လၢယုၢ်န့ၣ် အီၣ်ဝဲဝံၤလီၤ ဖီဝဲကွၢ်ဘၣ်ဒီးဃုဝံၤမး, အဝဲသ့ၣ်န့ၣ်ဒီးဝံၤဟးနမိၢ်သးအီၣ်ဒၣ်တနီၤ, ပှၤမ့ၢ်ဆှၢထီၣ်ဝံၤကၢ်ဃ့လံ ကဝဲကပူၤယီၤဟးက့ၤ, တသ့ၣ်ညါန့ၣ်မး အမဲာ်ဘၢ, ကဘၣ်ကးဘၢ, လၢမ့ၢ်လံတဒုဒု နီၢ်ပဆၣ်မး လၢပှ့ၤလံတဒုတပီၢ်ဖျဲၣ်, ဘၣ်ပှ့ၤတဖှဲးသးလီၤ, အဲၣ်ဒိးအီၣ်, ဘၣ်က့ၤလီၤကၠီၤဆါလံလၢယိၤကီၢ်ဟီဒီး, နမ့ၢ်က့ၤဘၣ်တီၤက့ၤဝံၤလီၤ. ယတၢ်လၢယဘၣ်, ဘၣ်လၢ ဘၣ်ယိၣ်ဘၣ်ကမုၢ်ထၢၣ်, ဒီးမ့ၢ်တဲ, နသ့ၣ်ညါ မ့ၢ်ထဲပှၤမၢလီၤဒၣ်ယိၤကီၢ်ဒီး, ဘိလၢကီၢ်အမဲရကၤ ပက့ၤလီၤဆူသဝီဒ်ယိၤကီၢ်ဒ် တၢ်သီၣ်, အခါ 1 ကံလိ 5 ပီၢ်ဘျဲၣ်, ဒ်တၢ်ဟဲနၢ်ဖိဘျဲၣ်မိၢ်ဟံၣ်ဒီဘၣ်မး, ဘၣ်က့ၤဘျုး ဖိဘျဲၣ်မိၢ်မုၢ်ကလုာ်ဘျဲၣ်, မ့ၢ်ထံၣ်ဝဲလဲၣ်, ဝံၤဟါယၤ, တထံၣ်ဘၣ်, ဒ်သၣ်ဘဲထံၣ်ဒီးဖိထံ မ့ၢ်ယတစံးဘျုးဘၣ်နီတံၤလၢအဟဲကၠီနၤလၢဖးဖီန့ၣ်, လၢဖးဖီန့ၣ်မး, ဖးဖီန့ၣ်, လၢဖးဖီ, တၢ်ဘျုးဖးဒိၣ်န့ၣ်ဒီးပှၤတၢ်အီၣ်ဘၣ်, ဒီဒူၣ်ဒီထၢညါ, အိၣ်က့ၤဒီးနတၢ်အိၣ်နီတမံၤဘၣ်, ယထိၣ်ဝံၤလၢ ဒီးနုၢ်ကိးကီမ့ၢ်ကိးဂၤ, ဒီး ခီမူမိၢ်ယါဒီးဝဲထံလူၤဒီးမး, သီခါဒီးတကိး, ထံလူၤသၣ်, ဒီဒူၣ်နၤ တၢ်ဘျုးဖးဒိၣ်လီၤ, ယထိၣ်ဝံၤသုဖိဃီဖိကိးဂၤဒဲး, ပဆၢဂ့ၤဆၢဝါသုလီၤ. ဒီး ဖိဃီဖိကိးဖျၢၣ်ဒဲးမး ပစံးဘျုးဘၣ်သု, လၢ ပအိၣ်သကိးဘၣ်ဖဲအံၤ လိၤလိၤဘၣ်ပသးမုာ်မး စံးဘျုးဘၣ်စ့ၢ်ကီး ပှၤကွၢ်တၢ်ဖိခဲလၢာ်စ့ၢ်ကီးလီၤ. နကုဟဲတမိၣ်သးဒုးအီၣ်သုလံနၤ နတဲတၢ်ကတိၤ ဝံၤလီၤ ဒီပုၢ်ဝဲၢ် ကုဘျၢၣ်ဆူ ဝံၤကိးမီဒဲး ကုဟဲကဲကဲ ကုအမၤကးခဲလၢာ် မ့ၢ်မ့ၢ်ကဲယၤ, ကဲ, ကဲယၤ, ထီၣ်မုၢ်, ကဲဒိၣ်တၢ်ဖျဲးကၤတၢ်အီၣ်ဧါ, ကဲဒိၣ်တၢ်မုၢ်တိၢ်, ဒီး, တၢ်ဒီး, ဒီးကု, လံညါ, ပထီၣ်မုၢ်, လၢတၢ်ပဲာ်ယီၤဖးလီၤနီၤ, တဲအ့ၣ်အ့ၣ် ယအီၣ်မ့ၤဧါ ညါထံဝံၣ်ဧါ ယအီၣ်မ့ၤဝံၣ်ညါ, နအီၣ်မ့ၤဝံၣ်ဒီးအီၣ်မ့ၤတခါကဲလံသတး, အီၣ်မ့ၤဝံၣ်ဒီးလၢာ်လၢညါအူထံတၢ်ဒိးဒီး ဘၣ်တဲယၤ, မၤအိၣ်လဲၣ်ဝဲ, အီၣ်မ့ၤလၢပှၤဂီၢ်မး ပမ့ၢ်တဲလၢ ပအီၣ်ဝံၣ်တၢ်မိၢ်ဂ့ၤတိၢ်, ပမ့ၢ်ပအီၣ်မိၢ်ဂ့ၤတိၢ် ယိယိပအီၣ်တက့ၢ်. အီၣ်မ့ၤ ကုတလုာ်, ဒီပုၢ်ဒီဝဲၢ်, ဆူညါဒီး ဖီဒ်လဲၣ်လဲၣ်ဒီး ပတူၢ်လံနီၤ, ပကပတုာ်တၢ်မူပှဲၤလဲၣ်နီၤ, ပှၤခံဂၤတဘၣ်လၢတဝံၤတဘၣ်တၢ်, အိၣ်ဒံးဒီရီၢ်, စ့ၢ်ကီးဒီး ကဲ တၢ်ဘျုးတၢ်ဖှိၣ်လီၤ, သုဟ့ၣ်ဂံၢ်ဟ့ၣ်ဘါပှၤသုကွၢ်ကွၢ်လၢတၢ်ဂီၤနီၤ, ဒီးပကထံၣ်လိာ်က့ၤသးလၢတၢ်မူလၢခံတဘ့ၣ်ကဒီးနီၤ, တၢ်ဘျုးတၢ်ဖှိၣ် ယွၤဆိၣ်ဂ့ၤသုကိးဂၤဒဲး ပြးလၢ်ဝဲနီၤ, ကဲ bye bye, see you guys. All right.